သ့ၣ် ဒီပုၢ်ဒီဝဲၢ်တံၤဖိသကိးဖိသ့ၣ်တဖၣ်ကိးဒံကိးဂၤ, ဒီပုၢ်ဒီဝဲၢ်သ့ၣ်, ယကဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤအိၣ်ဝဲဒၣ်တဂၤအမံၤအသၣ်န့ၣ်လီၤ. က့တခါအံၤန့ၣ်ဒီး မုၢ်ဂၤတဂၤအဝဲဆှၢဃီၤဝဲဒၣ်ခဲလၢာ် 12520 တီၤ, 12520, အဃိသတးဒီးန့ၣ်ဒီး ခီဖျိလၢအတၢ်ပိာ်တၢ်မိၣ်တအိၣ်ဘၣ်န့ၣ်ဒီး လဲၤထုးထီၣ်န့ၢ်ညီခဲလၢာ်နီၤ. တၢ်က့တခါအံၤန့ၣ်ဒီး ပှၤလၢအမၤစၢၤတၢ်န့ၣ်ဒီး ပကိးအမံၤလၢအဝဲဒၣ်မုၢ်ဂၤဖံကၢၢ်, အဝဲအိၣ်လၢဝ့ၢ်ဘၢကဲလၢကီၢ်နီၣ်ဝ့, အပူၤကွံာ်န့ၣ်ဒီး ယမုၢ်ဂၤတဂၤအံၤ ဆှၢဃီၤက့တဘျုးလါဘျီညါလံ. တဝီညါန့ၣ်ဒီး အဝဲပၢၢ်ထီၣ်ကဒီးနီၤ, ဆှၢဃီၤကဒီးဝဲဒၣ် 12520 န့ၣ်လီၤ. ဒီးက့တခါအံၤန့ၣ်ဒီး အဝဲဒၣ်ဖံကၢၢ်အမၢလီၤဃာ်ယၤကကါအံၤ, မ့ၢ်ယဟ့ၣ်လီၤမၤစၢၤဝဲဒၣ်သုးခိၣ်ဘျးနၢ်န့ၣ် 101 မၢ, 101 မၢ, က့ 101 မၢန့ၣ်ဒီး ယလွဲဃီၤလၢသုးခိၣ်ဘျးနၢ် အဘဲအခီပူၤဝံၤလံ. ယဒုးသ့ၣ်ညါသုးခိၣ်ဘျးနၢ်အကစၢ်ဝံၤလံစ့ၢ်ကီး, ဒီးယဒုးသ့ၣ်ညါဖံကၢၢ်အကစၢ်ဝံၤလံစ့ၢ်ကီးန့ၣ်လီၤ. ဝံၤဘျီန့ၣ်ဒီး အဝဲဒၣ် မ့ၢ်ဟ့ၣ်လီၤသုးခိၣ်ဘျးနၢ် 101 မၢနီၤ, ဝံၤဘျီအစ့အိၣ်တ့ၢ်က့ၤဝဲဒၣ် 1,520 န့ၣ်ဒီး အဝဲဟ့ၣ်လီၤဝဲဒၣ်ပှၤထုးက့လဲတနီၤ, ဝံၤဘျီန့ၣ်ဒီး အိၣ်တ့ၢ်က့ၤသ့ၣ်တဖၣ် အဝဲဒၣ်ဟ့ၣ်လီၤယၤန့ၣ်လီၤ. အဝဲအံၤမ့ၢ်ဝဲဒၣ် ဖံကၢၢ် အဝဲအိၣ်လၢဝ့ၢ်ဘၢကဲ ကီၢ်နီၣ်ဝ့ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဘၣ်ဃးဒီးက့တခါန့ၣ်ဒီး အဝဲ ယကတဲလိာ်ကွဲ အဝဲဒၣ်ဖံကၢၢ် ယမုၢ်ဂၤတဂၤအံၤအဂ့ၢ်တစဲးဖိ အဝဲ phone ဃီၤလၢယအိၣ်, တၢ်အဝဲမ့ၢ်ကဆှၢဃီၤက့န့ၣ် အလုၢ်အလၢ်လၢအဝဲဘၣ်ကိးယၤ phone တစဲးဖိ, ပတဲသကိးတၢ် အဝဲတဲဝဲတၢ်ဖိဒိၣ်တဲဝဲဒၣ်, ယတဲအီၤဘၣ်လီၤမုၢ်ဂၤ, တဲဝဲဒၣ်ဒီးမ့ၢ်ဘၣ်မၤစၢၤက့ၤမုၢ်တဂၤလံ, တၢ်အဝဲဒၣ်မုၢ်ဂၤတဂၤအံၤန့ၣ် အါတက့ၢ်လၢအဝဲဒၣ် ယဆိကမိၣ်သးအဝဲကမ့ၢ်ဝဲဒၣ် KTLA အ member, မ့ၢ်ဆှၢမၤစၢၤန့ၣ်ဒီး အါတက့ၢ်လၢမၤစၢၤဝဲဒၣ်လၢ သုးခိၣ်သုးနၢ်လၢ KTLA တကပၤ, အဝဲတဲယၤဒီး မ့ၢ်ဘၣ်မၤစၢၤက့ၤဖဲလဲၣ်ဂၤလဲၣ် တဲဝဲဒၣ်, မၤစၢၤကၢ်လီၤ, အဝဲတဲဝဲဒၣ်ဒီး မၤစၢၤ လၢညါသုးခိၣ်တဂၤဂၤဒီးဖျီကွံာ် မၤစၢၤတဂၤဂၤဒီးဖျီကွံာ် တဲဝဲဒၣ်, ယကနၣ် ယနံၤဘၣ်ညီက့လီၤ, ဒီးယကနၣ်ဒီးမ့ၢ်ပှၤတၢၢ်, မၤစၢၤသုးခိၣ် Harry ဒီး Harry ဖျီကွံာ်, မၤစၢၤ အဝဲဒၣ် သုးခိၣ်စီၤလိ အဝဲသုးခိၣ်စီၤလိဖျီကွံာ်, အဃိတၢ်မ့ၢ်သးဘၣ်မၤစၢၤက့ၤဖဲလဲၣ်ဂၤလဲၣ် တဲဝဲ, ယတဲအီၤဒီးမုၢ်ဂၤဒီး အိၣ်ဒံးမုၢ် သုးခိၣ်ဘျးနၢ်တလဲၤနီတပူၤမုၢ် ယတဲအီၤယကန့ၣ်န့ၣ်, တဲသကိးတၢ် ဝံၤဘျီတသီဧါ, တသီဘျဲၣ်ဘျဲၣ်ခံသီ အဝဲဆှၢဃီၤဝဲဒၣ်က့တခါအံၤန့ၣ်လီၤ. အဃိသတးဒီးန့ၣ်ဒီး ယကနၣ်ဒီးယဘၣ်သးနံၤယဲၢ် လၢပတဲသကိးတၢ်ခံအကစၢ်ဒီးနံၤနံၤယဲၢ်ဒၣ်ဒီးယနံၤနံၤ, အဝဲန့ၣ်ဒီးမ့ၢ်ဝဲဒၣ် မုၢ်ဂၤတဂၤ, ယကိးလၢမုၢ်ဂၤဘၣ်, အနီၢ်ကီၢ်န့ၣ်ဒီးအမံၤဒီးအကစၢ်ကိးသးလၢဖံကၢၢ်, အတၢ်မၤစၢၤ လၢတၢ်တဝီညါအံၤန့ၣ်လီၤ. ကဲ, ပာ်ဖျါဒုးသ့ၣ်ညါတမူတကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.